နၤလၢအဂ့ၤ ပုၢ်ဖိဝဲၢ်ဖိသ့ၣ်ဧၢ, ဒီးပထံၣ်နၤဖး ကီၢ်သူလ့ၤတၢ်အိၣ်သး, ကီၢ်သူလ့ၤတၢ်အိၣ်သးဒီး ယဆိကမိၣ်ဒီး ကီၢ်သူလ့ၤကန့ၢ်ဂီၤတညီလၢၤဘၣ်. ဘၣ်မနုၤဃိယတဲဒ်န့ၣ်လဲၣ်န့ၣ်, ကီၢ်သူလ့ၤ KNU ခိၣ်နၢ်ခဲကျါဒီး အတမ့ၢ်အကမၣ်လၢ အဝဲ ကီၢ်သူလ့ၤ ပှၤကလုာ်ကထူၣ်ဖျဲးအဂီၢ်ဝဲ အဝဲသ့ၣ်မၤလီၤတၢ်လၢ မုၢ်ကျိၤဝဲၤကွာ်အဂီၢ်လီၤဒီး အဃိသတးန့ၣ် ကမၤဒ်လဲၣ်, တန့ၢ်လၢၤဘၣ်, ကီၢ်သူလ့ၤတန့ၢ်လၢၤဘၣ်. မ့ၢ် KNU ခိၣ်နၢ်တဖု မ့ၢ်ဟံးဒံးတၢ်ဆိကမိၣ်ဖီၣ်ဃာ်ဒံးဒီး KNU တန့ၢ်လၢၤဘၣ်, လိၤလိၤလီၤတန့ၢ်လၢၤဘၣ်. ယတဲဘူး ဘၣ်မနုၤလဲၣ် သုးမီၤစိရိၤန့ၣ်လဲၤမၤသကိးဒီးဘျီန့ၣ် ကန့ၢ်ကီၢ်သူလ့ၤဆံးလီၤ. တၢ်နဒုးအီၤဒီးလဲၤမၤသကိးဒီးဘျီနဒုးတန့ၢ်ဘၣ်. နကန့ၢ်ကီၢ်သူလ့ၤတအိၣ်လၢၤဘၣ်. အခဲန့ၣ်အိၣ်ဒၣ်လၢ အဝဲပဒိၣ်ကွဲၤထူဝ့တဲလၢ ကီၢ်ပယီၤန့ၣ် တအူတံၤသီ ခီပညီ တအူတံၤသီတၢ်မဒီၣ်မး တၢ်မဒီၣ်ကဘၣ်အိၣ်တဖုလီၤ. အဃိသတးန့ၣ် automatic န့ၣ် KNLA တၢ်မနုၤအ့ၣ်လၢန့ၣ် လီၤပှီၢ်ကၠီလံ ကဘၣ်ဝံၤလီၤအဝဲ အဝဲ သုးမီၤစိရိၤတဖုလီၤမး တၢ်ပဒိၣ်ကွဲၤထူဝ့တဲဝဲယၤန့ၣ်ဒီး ကဒုးဝဲကွဲၤထူဝ့ ကဒုးဂ့ၤလီၤဝဲထဲ ပဒိၣ်ကွဲၤထူဝ့ကဒုးလီၤထဲ သုးမီၤစိရိၤတဖုအဃိန့ၣ် န KNU KNLA နကဘၣ်ပျးလီၤတၢ်စုကဝဲၤခဲလၢာ်ခဲဆ့လီၤ. အဃိသတးန့ၣ် နခိၣ်နၢ် KNU ခိၣ်နၢ်ဒုးန့ၣ်မ့ၢ် တစံၣ်လီၤဘၣ် မ့ၢ်ဟံးဃီဒီးဆိကမိၣ်ဒီးယုၢ်န့ၣ် ကီၢ်သူလ့ၤန့ၣ်တန့ၢ်ဘၣ်. လီၤတံၢ်လီၤ. တၢ်ကန့ၢ်ကျဲယဲလဲၣ်. တၢ်တအူတံၤသီတၢ်မဒီၣ် တၢ်မဒီၣ်ကဘၣ်အိၣ်တဖုဒီး အဃိန့ၣ်ပဒိၣ်ကွဲၤထူဝ့ တဲ သုးမုၢ်ဒိၣ်ကဘၣ်အိၣ်တဖုလီၤ. အဃိသတးန့ၣ် န KNLA ကအိၣ်သ့ဧါ, န KTLA အိၣ်သ့ဧါ, KNDO အိၣ်သ့ဧါ, ကယဲၢ်မ့ၢ် KTLA န့ၣ် ကဘၣ်ကဲအီၤဒ်သိးလၢ အဝဲ BGF ဒ်လီၤမး, သုးကီၢ်ဆၢမ့ၢ် ဘံယၤဂုၤဂၤသ့ၣ်တဖၣ်လီၤမး, မ့ၢ်ကီၢ်သူလ့ၤန့ၣ် မုၢ်လၢ်လၢာ်တဂ့ၤ, သုမ့ၢ် မၤတၢ်န့ၣ် ဝဲဒၣ်ပအိၣ်လၢကီၢ်ချၢလီၤ ပတဆိကမိၣ်လၢၤဘၣ်. သုဝဲကွၢ်လၢသုကမၤ ဂ့ၤကဂ့ၤဘါသုသနာ်က့ အဘျုးတအိၣ်, သုးခိၣ်သုးနၢ်မၤ, နကဒုးန့ၢ်ကီၢ်သူလ့ၤ ဒုးလဲၤလူၤ, ဒီးနလဲၤမၤသကိးဒီး ဒုးဒါလီၤကမၤယါလီၤ န့ၢ်နီတဘျီဘၣ်, န့ၢ်တသ့လၢၤဘၣ်, ယတဲဘူး သု အခဲအံၤခိၣ်နၢ်ကျါန့ၣ် ပာ်လီၤသးလၢ ကဒုးန့ၢ်ထံဒုးန့ၢ်ကီၢ်သနာ်က့ဒီး အမၤဝဲတသ့ဘၣ်. ပှၤဒုးန့ၢ်မ့ၢ်ဖီၣ်တၢ်ဆိကမိၣ်ဒ်လီၤန့ၣ်.